စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါ December ထီၣ် 23 သီ, ဒီး 2023 ဒီး ပကမၤလိသကိး လံာ်ထါစံးထီၣ်ပတြၢၤ ယူၢ် 141 အဆၢဖိ 1 ပလၢ 10 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဆှၢပှၤ တနံၤဘၣ်တနံၤ တသီဘၣ်တသီ, ဒီးခဲပတုၤလၢလါ December 23 သီ, ဒီးပကမၤလိကစၢ်ယွၤကလုၢ်ကထါလီၤ. ကစၢ်ကအိၣ်ဒီးပှၤ ခွဲးသူၣ်ခွဲးပျီပသး, ဒုးလီၤနသးမုာ်စီဆှံ, နတၢ်ဃူတၢ်ဖိး, နတၢ်အဲၣ်တၢ်ကွံ, နတၢ်စီတၢ်ဆှံ, နတၢ်တီတၢ်လိၤ ကပၢတၢ်လၢပသးကံၢ်ပူၤ, ဒီးပကဒုးပနၢ်ဘှါ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးပကအိၣ်မူအါထီၣ် လၢယွၤအလၤကပီၤအဂီၢ်ကသ့န့ၣ် မၤစၢၤဒီးဆိၣ်ဂ့ၤက့ၤပှၤ ပဝဲတဂၤဘၣ်တဂၤ, ပဝဲဟံၣ်ဖိဃီဖိ ဒူၣ်ထၢဒူသဝီတၢ်အိၣ်ဖှိၣ်ဖိ, ခရံာ်အိၣ်ဖျဲၣ်ကဟဲစိာ်န့ၢ်ပှၤတၢ်သူၣ်ခုသးခုသူၣ်ဖှံသးညီအလၢပှဲၤ, ဒီးပကအိၣ်ဃူအိၣ်မုာ်လၢကစၢ်ယွၤအပူၤတဘိယူၢ်ဃီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယူၢ် 141 အဆၢဖိ 1 ပလၢ 10, အတၢ်ဂ့ၢ်မိၢ်ပှၢ်လၢခ့ခါကျိာ်အံၤန့ၣ်န့ၣ် မုၢ်ဟါအတၢ်ထုကဖၣ်အံၤန့ၣ်လီၤ. အဝဲမ့ၢ်စီၤဒၤဝံးအထါ, ဒီးနီၤဖးလီၤတၢတမံၤန့ၣ်န့ၣ် တၢ်ထုကဖၣ်လၢတၢ်မၤစၢၤအဂီၢ်, အဆၢဖိ 1 ပတုၤလၢ 20 လီၤ. ဒီးခံခါတခါန့ၣ် တၢ်ဃ့ကညးယွၤလၢကပၢၤဃာ်အီၤလၢတၢ်အၢတၢ်သီ, တၢ်အၢတၢ်သီသုတဟဲဘၣ်အီၤတဂ့ၤန့ၣ် ကစၢ်ယွၤကပၢၤတံၢ်ဃာ်အီၤ, အဆၢဖိ 3 ပတုၤလၢ 4, ဒီးတၢ်နီၤဖးသၢမံၤတမံၤအံၤန့ၣ် ပှၤအၢကဘၣ်တၢ်စံၣ်ညီၣ်အဂီၢ်, အဆၢဖိ 5 ပတုၤလၢ 7, ဒီးလွံၢ်ခါတခါန့ၣ် တၢ်ဒီဒၣ်အိၣ်ပိၤလၢဒုၣ်ဒါတဖၣ်အစုပူၤ, အခီပညီကစၢ်ယွၤကဒီဒၣ် ကစၢ်ယွၤကအိၣ်ပိၤက့ၤအီၤ, အဆၢဖိ 8 ပတုၤလၢ 10 အံၤန့ၣ်လီၤ. ဒီးလၢ Harper Study Bible န့ၣ်န့ၣ် အဝဲဟ့ၣ်တဂၤတၢ်ဂ့ၢ်မိၢ်ပှၢ် theme အံၤန့ၣ်န့ၣ် The Conduct of a Good Man in Trouble, အခီပညီန့ၣ် ပှၤအဂ့ၤတဂၤ လၢတၢ်ကီတၢ်ခဲအဆၢကတီၢ်န့ၣ် ကဘၣ်အိၣ်မူ ပာ်ဖျါထီၣ်အသးဒ်လဲၣ်, the conduct, conduct ခီန့ၣ်န့ၣ် အဝဲန့ၣ် နကဘၣ်နဲၣ်က့ၤနတၢ်အိၣ်မူ သိၣ်က့ၤနတၢ်အိၣ်မူ လၢတၢ်ကီတၢ်ခဲအခါဒ်လဲၣ်, အဝဲပှၤတီလိၤတဂၤအဂီၢ်အံၤန့ၣ်လီၤ. တၢတမံၤအံၤန့ၣ်န့ၣ် အဝဲ the appeal to the Lord အဝဲကဘၣ်ဃ့ကညးကစၢ်ယွၤ အဆၢဖိ 10, ဒီးခံခါတခါန့ၣ် the prayer of an upright heart ကဘၣ်ဘါထုကဖၣ်တၢ်ဒီးသးလၢအအိၣ်ဒီးတၢ်တီတၢ်လိၤ အဆၢဖိ 3, 4, ဒီးသၢခါတခါန့ၣ် the end of the wicked အဝဲန့ၣ်န့ၣ် ကဘၣ်ဘါထုကဖၣ်တၢ်လၢအခီပညီန့ၣ် ကဘၣ်မၤဝဲလၢ တၢ်အၢတၢ်သီဆၢန့ၣ် ကလၢာ်ကွံာ်ဝဲဒၣ် the end ကဆိကတီၢ်ကွံာ်တၢ်အၢယဲန့ၣ် မ့ၢ်တလၢာ်ကွံာ်အဃိသတးန့ၣ်ဒီး ဟီၣ်ခိၣ်တဘ့ၣ်အံၤန့ၣ်န့ၣ် တၢ်အၢဆၢန့ၣ် လုၢ်ဘၢဒၣ်တၢ်တနဲၣ်နဲၣ်လီၤ. အဆၢဖိ 5 ပတုၤလၢ 7, ဒီးလွံၢ်ခါတခါန့ၣ် his eyes are open, his eyes are upon God အမဲာ်န့ၣ် ကဘၣ်ကွၢ်ထီၣ်တၢ်ဆူကစၢ်ယွၤအအိၣ်အံၤန့ၣ်လီၤ. အဆၢဖိ 8 ပတုၤလၢ 10 လီၤ. Warren W. Wiersbe အံၤန့ၣ်န့ၣ် အဝဲမၤဝဲတၢ်ဂ့ၢ်မိၢ်ပှၢ် တၢတမံၤအံၤန့ၣ်န့ၣ် နီၤလီၤဝဲတၢ်ဂ့ၢ်တၢတမံၤအံၤန့ၣ် we will seek the Lord, the Lord's help ပကဃုကစၢ်ယွၤအတၢ်မၤစၢၤလီၤ. အဆၢဖိ 10, ခံခါတခါန့ၣ် I will keep myself from sin အဝဲအံၤန့ၣ်န့ၣ် ယကဟံးဃာ်ယသး ဒ်သိးယသုတမၤတၢ်ဒဲးဘးတဂ့ၤ, အဆၢဖိ 3 ပတုၤလၢ 4, ဒီးသၢခါတခါန့ၣ် I will gladly accept counsel အဝဲန့ၣ် ယကတူၢ်လိာ်ပှၤအတၢ်ဟ့ၣ်ကူၣ်ဟ့ၣ်ဖးတဖၣ်လီၤ. အဆၢဖိ 5, ဒီးလွံၢ်ခါတခါန့ၣ် I will let God judge my enemy အဝဲန့ၣ် ယကပျဲကစၢ်ယွၤစံၣ်ညီၣ် ယဒုၣ်ယဒါတဖၣ်လီၤ. ဒီး ယဲၢ်ခါတခါန့ၣ်န့ၣ် I will keep going on by faith, ယကလဲၤတၢ်ဆူညါ လၢတၢ်နာ်အပူၤအံၤန့ၣ်လီၤ. ဒီးပဝဲလၢပမၤလိသကိးန့ၣ် ပမၤထါဒီးပစံးလၢ ဃ့ကွဲပျုၤထိးလီၤပြံပြါ တၢ်လၢပဃ့ပကွဲဆၢန့ၣ် လၢပျုၤအထီၣ်နါန့ၣ်နီၤ အဝဲန့ၣ်န့ၣ် လၢအဆၢဖိ 7 န့ၣ်န့ၣ် ပဃ့ပကွဲလီၤပြံလီၤပြါလၢပျုၤပူၤအခိၣ်ထိး အဝဲအဃိသတး ပမၤထါဒီးပတဲလၢ ဃ့ကွဲပျုၤထိးလီၤပြံပြါ ကိးထီၣ်ထုကဖၣ်ယွၤမုၢ်ဟါအံၤန့ၣ်လီၤ. အဃိသတးန့ၣ်ဒီး ပဘၣ်တၢ်ကီတၢ်ခဲဒီးမၤသးဒ်သိးဒီး အခီပညီန့ၣ် ဝံဃ့စက့လးညါပူၤန့ၣ် ပဃ့ပကွဲလီၤပြံပြါ လၢတြီလးညါပူၤ အခဲအံၤန့ၣ် တဲဒၣ်ပျုၤအခိၣ်ထိးန့ၣ် အဝဲပဃ့ကွဲကလီၤတစုပျုၤညါပူၤလီၤ. ဒီးလီၤပြံပြါ ကိးထီၣ်ထုကဖၣ် ယွၤမုၢ်ဟါ လၢမုၢ်ဟါလီၤန့ၣ်န့ၣ် အဝဲအံၤန့ၣ် ပကကိးထီၣ်ကစၢ်ယွၤအံၤန့ၣ်လီၤ. အဝဲအံၤန့ၣ်န့ၣ် ဒ်မၤဘူၣ်တၢ်လၢမုၢ်ဟါအသိးန့ၣ်လီၤ. အဝဲတၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဖိ 10 လီၤ. အဆၢဖိ 10 န့ၣ်စံးဝဲဒၣ်, မ်ယဘါထုကဖၣ်တၢ်အံၤကဲထီၣ်ဒ်တၢ်စူၢ်ကဲၤနၢမူအသိးလၢနမဲာ်ညါ အဝဲတၢ်လုၢ်တၢ်ပာ်တၢ်စူၢ်ကဲၤနၢမူဆၢ နမ့ၢ်ဘါထုကဖၣ်ဒီးပကီဒီး အခီပညီမၤသးဒ်တၢ်လုၢ်ကဲၤ တၢ်လုၢ်နၢမူ နၢမူနၢဆှီလီၤ. နတဘါထုကဖၣ်တၢ်လၢတၢ်အၢတၢ်သီတၢ်ကီတၢ်ခဲ ကမ့ၢ်တၢ်နၢမူလၢကစၢ်ယွၤအမဲာ်ညါ ယယူၢ်ထီၣ်ယစုအံၤ ဒ်မၤဘူၣ်တၢ်လၢမုၢ်ဟါအသိးန့ၣ်တက့ၢ်. အခီပညီန့ၣ် ထုကဖၣ်တၢ် မ့ၢ်တၢ်မၤဘူၣ်ကစၢ်ယွၤ မ့ၢ်တၢ်လုၢ်တၢ်နၢမူ လၢမုၢ်ဟါအသိးအံၤန့ၣ်လီၤ. အဆၢဖိ 10 လီၤ. အဝဲအဆၢဖိ 10 န့ၣ် တၢ်ကလုၢ်ထူ ဒီးတၢ်ကတိၤလၢညါန့ၣ်န့ၣ် တၢ်ကတိၤလၢညါန့ၣ် ပမၤတၢ်သံကွၢ် မနုၤဝံၣ်ဘဲဘၣ်နၤလဲၣ်. အဝဲအဆၢဖိ 4 န့ၣ်စံးဝဲဒၣ် သုတဘိးဃာ်ယသးဆူတၢ်အၢ ဒ်သိးယကလဲၤလၢတၢ်အၢအိၣ်ဒီးပှၤလၢအမၤတၢ်အၢတၢ်န့ၣ်တဂ့ၤ, ဒီးမ်ယသုတအီၣ်အတၢ်ဝံၣ်တဖၣ်တဂ့ၤ. အခီပညီန့ၣ် ပှၤအၢစၢ်မီၤန့ၣ် အိၣ်ဒီးအတၢ်အီၣ်လၢအဝံၣ်ဒၣ်ဝဲ, ဒီးအီၣ်ဝဲအတၢ်အၢဆၢန့ၣ်န့ၣ် ဝံၣ်ဘၣ်အီၤဒီး အီၣ်ဝဲတလၢအီၣ်နီတဘျီ. အဃိသတးန့ၣ်န့ၣ်ဒီး ဝဲန့ၣ်န့ၣ် ပကဝံၣ် ပကဘဲဘၣ်ပှၤ လၢသုတမ့ၢ်တၢ်အၢတဂ့ၤ, မ့မ့ၢ်တခီန့ၣ် ကမ့ၢ်တၢ်လၢတၢ်ဂ့ၤဒၣ်ဝဲ. အဃိသတးန့ၣ်န့ၣ်ဒီး တၢ်ကတိၤလၢညါန့ၣ်န့ၣ် တၢ်မနုၤဝံၣ်ဘဲဘၣ်နၤလဲၣ်. အခီပညီ ပှၤတနီၤနီၤန့ၣ် အိၣ်ဒၣ် ဝံၣ်ဘဲဘၣ်အီၤလီၤ. ကဲထီၣ်တၢ်ဆူးတၢ်ဆါစၢ်အိၣ်လီၤ. အဃိသတး ဝံၣ်ဘဲဘၣ်အီၤတုၤဒၣ်လဲာ် အခီပညီန့ၣ်န့ၣ် အတၢ်အိၣ်မူ အတၢ်အိၣ်မူန့ၣ် ကဲထီၣ်က့ၤတၢ်ကီတၢ်ခဲအံၤန့ၣ်လီၤ. ပှၤတနီၤနီၤန့ၣ် မၤအၢမၤနးတၢ်အၢဘၣ်အီၤ, မၤဖှီၣ်မၤယာ် မၤဝံၣ်ဘဲဘၣ်အီၤလီၤ. အဝဲပှၤတနီၤအိၣ်မူဒ်န့ၣ် အိၣ်မူလၢတၢ်ဟးဂီၤအကျဲဒီး ဝံၣ်ဘဲဘၣ်ဒ်ဖိသဒါ တဘျီန့ၣ် အဝဲဝံၣ်ဘဲဘၣ်လၢဟးထီၣ်လၢအပၢ်ဟံၣ်ပူၤ တခီန့ၣ် မၤလၢာ်ကျိၣ်စ့ အခီပညီန့ၣ်န့ၣ် လူၤဘၣ်တၢ်မုာ်တၢ်ပၢၤဒီးအဝဲဆၢန့ၣ် ဝံၣ်ဘဲဘၣ်အီၤ, ဒီးဘၣ်ဆၣ်က့လၢခံအီၤန့ၣ် အဝဲထံၣ်က့ၤ တၢ်ဝံၣ်တၢ်ဘဲနီၢ်နီၢ်န့ၣ် အိၣ်ဒၣ်လၢဒၣ်အပၢ်အဟံၣ်ပူၤလီၤ. အဃိသတးန့ၣ်န့ၣ်ဒီး ပထုကဖၣ်တၢ် ပလုၢ်ထီၣ်ပာ်ထီၣ်တၢ်ဆူကစၢ်ယွၤအအိၣ် ဖးကစၢ်ယွၤအကလုၢ်ကထါ ကမ့ၢ်တၢ်လၢအဝံၣ်အဘဲဘၣ်ပှၤ, မၤလိကစၢ်ယွၤအကလုၢ်ကထါ, ကွၢ်ကစၢ်ယွၤအကလုၢ်ကထါ, ရူးကစၢ်ယွၤအကလုၢ်ကထါ, ကတိၤတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်တီတၢ်လိၤ တၢ်စီတၢ်ဆှံ တၢ်ဟ့ၣ်ဂံၢ်ဟ့ၣ်ဘါ တၢ်ဆီၣ်လီၤသူၣ်ဆီၣ်လီၤသး တၢ်ဝဲဆၢန့ၣ် ကဝံၣ်ကဘဲဘၣ်ပှၤ, ဒီးသုတမ့ၢ်လၢတၢ်ကီတၢ်ခဲတၢ်အၢတၢ်သီတဂ့ၤန့ၣ် အဝဲမ့ၢ်တၢ်ကတိၤလၢညါလီၤ. ဒီးတၢ်မၤလိတၢတမံၤန့ၣ် ဆိၣ်ကဲၤနၢမူနမဲာ်ညါ ကိးထီၣ်ထုကဖၣ် လၢမုၢ်ဟါ, အခီပညီ လၢမုၢ်ဟါလီၤအတၢ်ထုကဖၣ်န့ၣ် ကမ့ၢ်ဒၣ်ဝဲတၢ်ဆိၣ်ကဲၤနၢမူ, ဒီးကမ့ၢ်ဒၣ်ဝဲတၢ်လုၢ်စီဆှံလၢနမဲာ်ညါအံၤန့ၣ်တက့ၢ်. အဝဲန့ၣ်န့ၣ် ဖဲတၢ်အၢတၢ်သီအကတီၢ်န့ၣ် ပှၤအတီအလိၤဆၢန့ၣ် ကမၤမနုၤလဲၣ်. ဒီးလၢ Warren's Blue Words ပယီၤန့ၣ် အဝဲတဲ I will seek the Lord's help ဃုကစၢ်ယွၤအတၢ်မၤစၢၤအံၤန့ၣ်လီၤ. ယွၤဧၢ, အဝဲစီၤဒၤဝံးအထါန့ၣ်နီၤ, အဆၢဖိ 1 ပလၢ 10 အံၤန့ၣ်န့ၣ်, ယွၤဧၢ, ယကိးထီၣ်နၤလီၤ. မၤချ့ချ့ယဂီၢ်တက့ၢ်. တုၤယကိးထီၣ်နၤဒီးကနၣ်ယကလုၢ်တက့ၢ်. မ်ယဘါထုကဖၣ်တၢ်အံၤ ကဲထီၣ်တၢ်စူၢ်က့ၤနာ်မူအသိးလၢနမဲာ်ညါ, ယယူာ်ထီၣ်ယစုအံၤ ဒ်မၤဘူၣ်တၢ်လၢမုၢ်ဟါအသိးန့ၣ်တက့ၢ်. အခီပညီန့ၣ် ဘါထုကဖၣ်တၢ်အိၣ်ဒီးတီၤလီၤကဒွံကျိာ်, အိၣ်ဒီးယူာ်ထီၣ်အစု, အိၣ်ဒီးကိးပသူထီၣ် လၢကစၢ်ယွၤအမဲာ်ညါန့ၣ်န့ၣ်, မ်ကမ့ၢ်ဒၣ်ဝဲမုၢ်ဟါအတၢ်လုၢ်ဒီးမုၢ်ဟါအတၢ်စူၢ်က့ၤနာ်မူ လၢကစၢ်ယွၤအမဲာ်ညါအံၤန့ၣ်တက့ၢ်. အဝဲန့ၣ် တၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ် ထးခိၣ်ပျုၤပူၤ တလဲၤပၢၤ, အခီပညီန့ၣ်န့ၣ် ပထးခိၣ် ပပျုၤပူၤန့ၣ် အသုတလဲၤဝဲဒၣ်ဆူတၢ်အၢတၢ်သီအပူၤတဂ့ၤန့ၣ် ပၢ တၢ်ဝံၢ်တၢ်အီၣ်အတၢ်အၢ, အဝဲဒီးပတဲလၢတၢ်ကတိၤလၢညါလီၤ. တၢ်ဝံၢ် တၢ်အၢအတၢ်အီၣ်လၢအဝံၢ်ဆၢန့ၣ်န့ၣ် ပသုတအီၣ်ဒီးဝံၢ်ဘၣ်ပှၤတဂ့ၤ, ထးခိၣ် သုတလဲၤဆူပျုၤပူၤတဂ့ၤအဂီၢ်န့ၣ် ကစၢ်ယွၤကပၢၤဃာ်ပထးခိၣ်အပျုၤန့ၣ်တက့ၢ်. အဝဲန့ၣ်မ့ၢ်တၢ်မၤလိခံလီၤ. ထးခိၣ်ပျုၤပူၤတလဲၤပၢ တၢ်ဝံၢ်တၢ်အီၣ်အတၢ်အၢ, တၢ်အီၣ်တၢ်အၢတၢ်အီသီအတၢ်ဝံၢ်န့ၣ်န့ၣ် မ်ပသုတအီၣ်တဂ့ၤအံၤန့ၣ်လီၤ. ယွၤဧၢ, ပာ်တၢ်ပၢၤလၢယထးခိၣ်တက့ၢ်, ပၢၤယပျုၤအတြဲၤတက့ၢ်. သုတဘိးဃာ်ယသးဆူတၢ်အၢ ဒ်သိးအကလဲၤလၢတၢ်အၢအိၣ်ဒီးပှၤလၢအမၤတၢ်အၢတၢ်န့ၣ်တဂ့ၤ, ဒီးမ်ယသုတအီၣ်အတၢ်ဝံၢ်တဖၣ်တဂ့ၤ. အဃိသတးန့ၣ်ဒီး ပသုတအိၣ်သူၣ်မံသးမုာ်လၢတၢ်ကလီကလီ တၢ်ကၢၣ်တၢ်ကျ့ တၢ်မံခ့မံသပ့ၤ အခီပညီတၢ်တကျဲးစၢး, အခီပညီန့ၣ်န့ၣ် ပှၤကပာ်ကွံာ် ပှၤဘၣ်ကီဘၣ်ခဲ ဒီးသူၣ်မံသးမုာ် ဒီးအီၣ်တၢ်အၢအတၢ်ဝံၢ်တဖၣ်တဂ့ၤ. မ့ၢ်တခီန့ၣ်ဒီး ပကအိၣ်မူလၢတၢ်တီတၢ်လိၤဒီး ပကဝံၢ် ပကဘဲဘၣ်ပှၤ လၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်မၤဂ့ၤမၤစၢၤ အပူၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤ ပှၤတီတီၤသိၣ် သိယခိၣ်, တၢ်လၢပှၤတီပှၤလိၤန့ၣ်န့ၣ် အဝဲအတၢ်တီၢ်မ့ၢ်ဂ့ၤ အတၢ်သိၣ်တၢ်သီမ့ၢ်ဂ့ၤ မၤသးဒ်သိးဒီး သိလၢယခိၣ်အလိၤလီၤ. တတြီတူၢ်လိာ်မ့ၢ်ဘျုးဖှိၣ်, အဝဲန့ၣ်န့ၣ် ပှၤအတီအလိၤန့ၣ် ကတီၢ်ဒၣ်ဝဲယၤတက့ၢ်. ပှၤအတီအလိၤန့ၣ် ကသိၣ်ဃီၣ်ဒၣ်ဝဲယၤ, ပှၤအတီအလိၤန့ၣ်န့ၣ် အခီပညီကနဲၣ်ဒၣ်ယဲကျဲတက့ၢ်. အဝဲန့ၣ်မ့ၢ်သိလၢယခိၣ်အလိၤလီၤ. အဝဲယတတြီဘၣ်, ယကတူၢ်လိာ် ဒီးအဝဲန့ၣ်ကကဲထီၣ်တၢ်ဘျုးတၢ်ဖှိၣ်လၢယဂီၢ်အံၤန့ၣ်လီၤ. အဆၢဖိ 5 လီၤ. မ်ပှၤအတီန့ၣ်တီၢ်ယၤတက့ၢ်, ကကဲထီၣ်ဝဲလၢတၢ်ဘျုးအဖှိၣ်လီၤ. မ်အသိၣ်ဃီၣ်ယၤတက့ၢ်, ကမ့ၢ်သိလၢယခိၣ်လီၤ. မ်ယခိၣ်သုတတြီတဂ့ၤ. အဂ့ၢ်ဒ်အံၤ, ယဘါထုကဖၣ်ဒ်လၢအဝဲသ့ၣ်အတၢ်နးတၢ်ဖှီၣ်အဂ့ၢ်အကျိၤလီၤ. အခီပညီ ပှၤတီပှၤလိၤစ့ၢ်မီၤန့ၣ် ဘၣ်ကီဘၣ်ခဲ ဘၣ်နးဘၣ်ဖှီၣ်ဒီးလၢတၢ်ကီတၢ်ခဲ, တၢ်နးတၢ်ဖှီၣ်အပူၤန့ၣ် သိၣ်ဃီၣ်သီဃီၣ်, သိၣ်လိနဲၣ်လိ ဟ့ၣ်ကူၣ်ဟ့ၣ်ဖး, အဝဲန့ၣ်တဲဒၣ် the counsel of the righteous နီၤ. အဝဲန့ၣ်န့ၣ် I will gladly accept the counsel of the righteous နီၤ. ပှၤတီပှၤလိၤန့ၣ် မ်ကသိၣ်လိဒၣ်ယၤတက့ၢ်. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် တ့ၢ်လီၤလၢၢ်လိၤ ပှၤစံၣ်ညီၣ်, အခီပညီန့ၣ်န့ၣ် ပှၤလၢအမၤတၢ်အၢတၢ်သီသ့ၣ်တဖၣ်န့ၣ် ဘၣ်တၢ်တ့ၢ်လီၤကွံာ်အီၤလၢ လၢၢ်အလိၤ ဒီးဘၣ်တၢ်စံၣ်ညီၣ်လီၤ. ဃံပြံပြါထဲးတၢ်လၢဟီၣ်, အဝဲန့ၣ်န့ၣ် ပဃံပကွဲယဲန့ၣ် ပြံပြါ လၢမၤသးဒ်ပှၤထဲးတၢ်လၢဟီၣ်ခိၣ်အလိၤအသိးအဃိသတးန့ၣ်ဒီး အဝဲအံၤန့ၣ်န့ၣ် ပှၤလၢအတတီတလိၤဆၢန့ၣ် ဘၣ်တၢ်တ့ၢ်လီၤ ဘၣ်တၢ်စံၣ်ညီၣ်အီၤလၢလၢၢ်အလိၤအံၤန့ၣ်လီၤ. အဝဲအံၤန့ၣ် အဆၢဖိ 6, 7 လီၤ. အပှၤစံၣ်ညီၣ်ကီၢ် ဘၣ်တၢ်တ့ၢ်လီၤကွံာ်အီၤလၢလၢၢ်ခိၣ်, ဒီးကနၢ်ဟူယတၢ်ကတိၤလၢအမုာ်ဝဲလီၤ. အဃိသတးန့ၣ်န့ၣ်ဒီး အဝဲအံၤန့ၣ်န့ၣ် စီၤဒၤဝံးတဲဒၣ်လၢ အခီပညီန့ၣ် အဝဲသိၣ်ဃီၣ်ဝဲဒၣ်လၢ အခီပညီန့ၣ် ပှၤတတီတလိၤဆၢန့ၣ်န့ၣ် ကဃၣ်လိၤက့ၤအသး တဃၣ်လိၤက့ၤအသးအဃိသတးန့ၣ် ဘၣ်တၢ်စံၣ်ညီၣ်အီၤ ဒီးဘၣ်တၢ်တ့ၢ်လီၤလၢလၢၢ်လိၤလီၤ. ပဃ့ပကွဲလီၤပြံပြါလၢပျုၤပူၤအခိၣ်ထိးအဃၢၤ, ဒ်ပှၤလၢအဒီၣ်တဲာ်ဒီးပဲာ်တၢ်လၢဟီၣ်ခိၣ်ချၢအသိးအံၤန့ၣ်လီၤ. မ့ၢ်လၢအဝဲသ့ၣ်တဖၣ်န့ၣ် မၤအၢမၤနး မၤကီမၤခဲပှၤဒီး မၤသးဒ်ပဃ့ပကွဲယဲန့ၣ်န့ၣ် လီၤမုၢ်ပြံပြါဒ်သိးပှၤထဲးတၢ်လၢဟီၣ်ခိၣ်ဒီး အကျိၤယဲန့ၣ် လဲၤသးဆူန့ၣ်ဆူအံၤဒီး တဘၣ်လီၢ်ဘၣ်စးအသိးဒီး ပဃ့ပကွဲလီၤမုၢ်ပြံပြါ လၢပျုၤအခိၣ်ထိးအသိး, အဝဲသ့ၣ်မၤအၢမၤနးပှၤဒ်န့ၣ်အဃိသတး အဝဲသ့ၣ်တဖၣ်န့ၣ် ကဘၣ်တၢ်စံၣ်ညီၣ်ဒုၣ်ဒါ ကဘၣ်တၢ်စံၣ်ညီၣ် ကဘၣ်တၢ်တ့ၢ်လီၤလၢလၢၢ်လိၤ, ဒီးဖဲန့ၣ်န့ၣ်န့ၣ် ကသ့ၣ်ညါဝဲဒၣ်လၢ ပှၤတီပှၤလိၤအတၢ်ကတိၤန့ၣ် ဘၣ်ဝဲလီၤ. အဝဲဒၣ်ဒီးကနၢ်ဟူ ယတၢ်ကတိၤလၢအမုာ်ဝဲလၢအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိ လွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤန့ၣ် မဲာ်ကွၢ်သန့ၤသးလၢနၤ, တတီလီၤဃံၤ ထူၣ်ဖျဲးယၤ, အဃိသတး ပမဲာ်န့ၣ် ကဘၣ်ကွၢ်ထီၣ်ဒၣ်တၢ်ဆူကစၢ်ယွၤအအိၣ် တနဲၣ်နဲၣ်လီၤ. ပှၤတတီတလိၤန့ၣ် ကလီၤဃံၤဒီး အဝဲန့ၣ်ပှၤတီပှၤလိၤယၤန့ၣ် ယကထူၣ်ဖျဲးထီၣ် လၢတၢ်အၢတၢ်သီအပျံၤသကွီၤအံၤန့ၣ်လီၤ. အဆၢဖိ 8 ပလၢ 10 လီၤ. အဂ့ၢ်ဒ်အံၤ, ကစၢ်ယွၤဧၢ, ယမဲာ်အိၣ်ဆူနအိၣ်, ယသန့ၤသးလၢနၤလီၤ. လဲၤသဒၣ်ယသးတဂ့ၤ. ပၢၤယၤလၢပျံၤသကွီၤလၢပှၤပာ်ဝဲလၢယဂီၢ်, ဒီးလၢပှၤမၤအၢတၢ်တဖၣ်အဝၤခီန့ၣ်တက့ၢ်. မ့ၢ်ပှၤတတီတလိၤလီၤဃံၤလၢအပှာ်ဒၣ်ဝဲအပူၤန့ၣ်တက့ၢ်. မ်ပှၤတတီတလိၤလီၤဃံၤလၢအပှာ်ဒၣ်ဝဲအပူၤန့ၣ်တက့ၢ်. မ့မ့ၢ်ယၤအံၤ, မ်ယထူၣ်ဖျဲးတက့ၢ်. အခီပညီန့ၣ် ပှၤတတီန့ၣ် ကလီၤဃံၤဒၣ်လၢ အပှာ်ဒၣ်ဝဲအပူၤ အတၢ်အၢတၢ်သီအဝၤခီဒၣ်ဝဲအပူၤအံၤန့ၣ်လီၤ. မ့မ့ၢ်ပှၤလၢအသန့ၤအသးလၢကစၢ်ယွၤ မဲာ်ကွၢ်ထီၣ်ဆူကစၢ်ယွၤအအိၣ်န့ၣ်န့ၣ် ကထူၣ်ဖျဲးထီၣ်ဝဲဒၣ်လၢပှၤတတီတလိၤအပျံၤသကွီၤသ့ၣ်တဖၣ်အံၤန့ၣ်လီၤ. အဝဲအဆၢဖိ 8 ပတုၤလၢ 10 လီၤ. အဂ့ၢ်ဒ်အံၤ, ကစၢ်ဧၢ, ယမဲာ်အိၣ်ဆူနအိၣ်, ဒီးယသန့ၤသးလၢနၤလီၤ. လဲၤသဒၣ်ယၤတဂ့ၤ. ပၢၤယၤလၢပျံၤသကွီၤလၢပှၤပာ်ဝဲလၢယဂီၢ်, ဒီးလၢပှၤမၤအၢတၢ်တဖၣ်အဝၤခီန့ၣ်တက့ၢ်. မ်ပှၤတတီတလိၤလီၤဃံၤလၢအပှာ်ဒၣ်ဝဲအပူၤတက့ၢ်. မ့မ့ၢ်ယၤအံၤ, မ်ယထူၣ်ဖျဲးတက့ၢ်. အဝဲန့ၣ် မုၢ်ဟါတၢ်ထုကဖၣ် လၢတၢ်ထူၣ်ဖျဲးထီၣ်အဂီၢ်လီၤ. စီၤပီလူးဒီးစီၤစံလါ အိၣ်လၢဃိာ်ပူၤဒီးလၢမုၢ်နၤဖးဖီမုၢ်န့ၣ် အဝဲသူၣ်ဝံၣ်သးဆၢ ဒီးဘါထုကဖၣ်တၢ်ဒီးဟီၣ်ခိၣ်ဟူးဝး ဒီးအဝဲသ့ၣ်တဖၣ်န့ၣ် ထူၣ်ဖျဲးထီၣ်ဝဲဒၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, တၢ်ဘျုးဒိၣ်မးလီၤ. မုၢ်ဟါအတၢ်ထုကဖၣ် ကမ့ၢ်တၢ်လုၢ်မူစီဆှံ, တၢ်နၢမူ, ဒီးတၢ်လုၢ်ထီၣ်လၢအဘၣ်ကစၢ်ယွၤအသးကသ့န့ၣ် မၤစၢၤက့ၤပှၤ လၢမုၢ်ဂီၤဂ့ၤ, လၢမုၢ်ဆါဂ့ၤ, လၢမုၢ်ဟါဂ့ၤ, ပကသန့ၤသးလၢနၤ, တၢ်ဝံၣ်တၢ်ဘဲန့ၣ် ကမ့ၢ်ဒၣ်လၢကစၢ်ယွၤအပူၤ တဘိယူၢ်ဃီကသ့ဒၣ်ဝဲ, တၢ်စံးထီၣ်ပတြၢၤယွၤ, တၢ်ဖးကစၢ်ယွၤအကလုၢ်ကထါ, တၢ်ဆိကမိၣ်ကစၢ်ယွၤ, တၢ်ဘူၣ်ထီၣ်ဘါထီၣ် ဒီးတၢ်သန့ၤသးလၢယွၤ ကမ့ၢ်တၢ်ဝံၣ်တၢ်ဘဲ, ဒီးတၢ်လၢပဘၣ်မၤသ့ၣ်တဖၣ်စ့ၢ်ကီး ပမၤလၢတၢ်တီတၢ်လိၤအပူၤ ကမ့ၢ်တၢ်ဝံၣ်တၢ်ဘဲလၢပဂီၢ်, ဒီးပသုတဝံၣ်တဘဲလၢတၢ်အၢတၢ်သီ တၢ်လီတၢ်ဝ့ၤ တၢ်ဃုာ်တၢ်ဘျၣ်, တၢ်ကဘျံးကဘျၣ်, တၢ်ကွၢ်လီၤထွဲပသး, တၢ်အဲၣ်လီၤထွဲပသးတဂ့ၤန့ၣ် ကစၢ်ဧၢ, မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤပှၤကလုာ်ပှၤကညီ, ဆိၣ်ဂ့ၤက့ၤကလုာ်အဂၤ, ဆိၣ်ဂ့ၤက့ၤထံဖိကီၢ်ဖိ, ပှၤအိၣ်လၢတၢ်ကီတၢ်ခဲ, တၢ်ဃ့ၢ်မှံဟးဖျိး, တၢ်ဃံးတၢ်စ့ၤ, လၢတပၢၢ်စ့တပၢၢ်သ့ၣ်တဖၣ်, မ်ခရံာ်အိၣ်ဖျဲၣ်အတၢ်ဃူတၢ်ဖိးကလီၤဘၣ်လၢအဝဲသ့ၣ်တဖၣ်အသူၣ်ကံၢ်သးလဲပူၤ ကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.